ဟးဒံးဂၤ ဟးဘၣ်ထံးဂၤလၢအဖိသၣ်ဂၤ, ဖိသၣ်ဒီးအိၣ်ခူသူၣ်လီၤ တဲာ်ချၢဖဲန့ၣ်, ပိာ်လိကိၢ်ဃီၤဘၣ် တုၤထီၣ်ဘဲဒၣ်ကစၢ်ဖံလၢသုတသံဒၣ်ခါဒီး ကမၤဝဲအမလ့ အမလ့ဒီးတၢ်, အမလ့နာ်က့ ပှၤမၤသံမၤသံလီၤ ပှၤဒီးဝံၤဘၣ်ဒီးပှၤဟဲက့ၤလီၤ. အဒဲလဲၣ်, အခိၣ်စ့ၢ်ကီးလံ ဆိကမိၣ်တၢ်ဘျါဟးသံလီၤ နသးပှ့ၤလီၤ. ပသးဆိကမိၣ်တၢ် လၢအထံၣ်ပယီၤမံၤလၢ, ထံၣ်ပယီၤမံၤဘၣ်ဆိသးကွဲးလၢ, ဘၣ်ပဆိပသးကွဲးအီၤ, ယစံးဒီးတၢ်ဘူၣ်ဒံး ကျးတံၢ်ကံဘၣ်, အန့ၣ်သုးခိၣ်တကျးခံဟးကွဲးလီၤလၢ, ဒီးတီၢ်ဘၣ်သုးခိၣ်တကျးခံဒၣ် ဟးကွဲးန့ၣ်, ဝဲပှၤတၢ်ဂ့ၤဘၣ်ဆံးအတၢ်တဲ ပယီၤတၢ်နီတၢ်တဂ့ၤဒိၣ် ပှၤဂ့ၤလီၤဖးန့ၣ်, ဘၣ်မၤပိာ်ပှၤမၤမညီတၢ်တီၢ်တူၢ်ဘၣ်လီၤ. ဟးအိၣ်ဒံးကါဒ်, စုရ့စဝီဖိန့ၣ်စုက အစဝီဖိဖးဒၣ်, အပိာ်မုၣ်, တၢ်ကါန့ၣ်, ဒီးပဝဲပထံၣ်ကါတၢ်အစံၣ်ပူၤလၢာ်ဝဲလီၤ, အိၣ်ခူသူၣ်တၢ်လီၤ, တၢ်န့ၣ်ကမ့ၢ်ဝဲလီၤနၤစုအီၤနီၤ စဲကမ့ၢ် ပစံးတရၣ်မ့ၢ်, စဝီဖိဒုးမ့ၢ်ဘၣ်လဲၣ်, စဝီဖိအတလဲၤအိၣ်ဘၣ် တၢ်ဒုးဆူၣ်န့ၣ်, စဝီဖိကါဒ်ယၤဒုးအလဲၤအိၣ် ဘၣ်မ့ၢ်စဲကနဲ ကစံးတရၣ်တဂၤ, စံးတရၣ်စဲကနဲ, တဂၤဂၤ, ဒီးနတကးအီၤတၢ်လၢအနမံၤလီၤ, အဖီတမံၤ, ဒီးမ့ၢ်သီပှၤတိပစီပာ်ဖိကၢ်မးတၢ်လၢ ဝဲဒၣ်ပတိပစီ, ဒီးနသးကွဲးလီၤ, နသးကွဲးလီၤ, နသးကွဲးလီၤ, ဒီးနသးဆိကမိၣ်ကၢ်လီၤ, တဘျီဟးဒ်စံလၢနၤဘၣ်ကွဲးအီၤ, ကပာ်ခါကတၢၢ်ဝဲထံၣ်ဘီဒၣ်, မ့ၢ်တူၢ်မၠါကျိာ်ဘၣ်မၠါ, ကွဲးလီၤနၤ, ဆိကမိၣ်တၢ်ဘၣ်ဘျ့